ပတူၢ်လိာ်မုာ်ဘၣ်ပှၤဒိကနၣ်တၢ်ဖိကိးဒံနီၢ်ဂၤဒဲး, ယၤနီၢ်ဖီလါထူ, လၢဟါဒီးဆၢကတီၢ်နၣ်ရံၣ်အဝဲအံၤန့ၣ်, ယကတဲဝဲဒၣ်ပူလၢအခိၣ်တီမ့ၢ်ဝဲဒၣ် လုၢ်ပှ့ၤလၢအဒ်သိးလိာ်အသးတသ့န့ၣ်လီၤ. ပူအဝဲအံၤဘၣ်တၢ်လဲၤဟံးန့ၢ်အီၤလၢ ကလဲပုံပြင်များ အ Facebook page အပူၤ, ဒီးပူအဝဲအံၤဘၣ်တၢ်ကနၣ်အီၤဖဲတချုးပမံလီၤန့ၣ်လီၤ. တၢ်စံးဝဲဒၣ်တဘျီန့ၣ်, တၢ်တဲဝဲဒၣ်လၢသ့ၣ်သ့ၣ်တဖၣ်န့ၣ် ကတိၤတၢ်သ့ဝဲလီၤ. ပှၤစိာ်ပျၢ်တၢ်ဂီၤတဂၤ ဟဲစိာ်ဝဲဒၣ်သ့ၣ်လၢအကတိၤတၢ်သ့န့ၣ်, ဒ်သိးကဒဲကံၣ်ဒဲဝ့ၤဝဲဒၣ်န့ၣ်လီၤ. အဝဲစိာ်ပျၢ်ဝဲဒၣ်သ့ၣ်ကျီၢ်လၢအကျီတ့ၢ်ဃာ်ဝဲဒၣ်, ဒီးသ့ၣ်ကျီၢ်တကျီၢ်န့ၣ်ဘၣ်တၢ်စိာ်ပျၢ်အီၤ, ဘၣ်တၢ်ကျီအီၤ, ဘၣ်တၢ်တီၢ်အီၤ, ဘၣ်တၢ်ဘုးအီၤ, ဒီးဖဲန့ၣ်သ့ၣ်ကျီၢ်န့ၣ်ကိးပသူထီၣ်ဝဲဒၣ် အဆါ န့ၣ်လီၤ. အဃိသတးဒီး သရၣ်ပှၤစိာ်ပျၢ်တၢ်တဂၤန့ၣ် တဆဲးဒဲကံၣ်ဒဲဝ့ၤဝဲလီၤတံၢ်လီၤဆဲး လၢအကဆူးကတ့ၤ, ဒီးပာ်တ့ၢ်ဝဲဒၣ်ဒ်မီခိၣ်လိၣ်အသိးန့ၣ်လီၤ. မ့မ့ၢ်သ့ၣ်ကျီၢ်အသီတကျီၢ်န့ၣ် မ့ၢ်ဘၣ်တူၢ်တၢ်ဆါထဲလဲၣ်ထဲလဲၣ် အဝဲတကိးပသူဘၣ်. အိၣ်ဝဲဒၣ်ဃိကဒိ, ဒီးတူၢ်ဝဲဒၣ်ကစုဒုဖိန့ၣ်လီၤ. ဒီးပှၤစိာ်ပျၢ်တၢ်ဖိန့ၣ် ပျၢ်ဝဲဒၣ်သ့ၣ်တကျီၢ်န့ၣ်လၢ ကစၢ်ကျီအဂီၤ, ဒ်သိးပှၤကဘါထီၣ်အီၤန့ၣ်လီၤ. ပှၤဟီၣ်ခိၣ်ဖိသ့ၣ်တဖၣ်တီၢ်ဝဲဒၣ်မီခိၣ်လိၣ်, ဒီးဘါထီၣ်ဝဲဒၣ်သ့ၣ်ကျီၢ်လၢဘၣ်တၢ်ပျၢ်အီၤဒ်ကစၢ်ကျီအဂီၤန့ၣ်လီၤ. ဖဲန့ၣ်ဒီးအဝဲသ့ၣ်တဖၣ်လၢတၢ်သးတမံအပူၤစံးဝဲဒၣ်, လၢအခီၣ်ထံးန့ၣ် အဝဲသ့ၣ်မ့ၢ်သ့ၣ်ဒ်သိးသိးန့ၣ်လီၤ. လၢတၢ်ဂ့ၢ်န့ၣ်အဃိဒီး ဒုၣ်ဒွဲၣ်ဝဲဒၣ်သရၣ်ပှၤစိာ်ပျၢ်တၢ်န့ၣ်လၢအကွၢ်မဲာ်တၢ်န့ၣ်လီၤ. ဒီးဖဲန့ၣ်အဆၢကတီၢ် သ့ၣ်ကျီၢ်လၢအဘၣ်တၢ်ပျၢ်အီၤဒ်ကစၢ်ကျီတကျီၢ်န့ၣ်စံးဝဲဒၣ်, သ့ၣ်ကျီၢ်လၢအမ့ၢ်ဝဲဒၣ်မီခိၣ်လိၣ်န့ၣ်ဒ်အံၤ, မ့ၢ်လၢနတတူၢ်ဆါနသးဘၣ်အဃိမၢ်. ဒီးတၢ်တဲပူအံၤကတၢၢ်ဝဲဒၣ်ဖဲအံၤန့ၣ်လီၤ. တၢ်တဲပူအံၤအဲၣ်ဒိးဟ့ၣ်ပှၤတၢ်မၤလိဒ်အံၤ, ပဝဲပှၤဟီၣ်ခိၣ်ဖိသ့ၣ်တဖၣ် ပတၢ်လဲၤအကျဲကဒ်သိးလိာ်အသးသ့ၣ်သ့ၣ်လီၤ. ဘၣ်ဆၣ်နာ်သက့ တနီၤန့ၣ်ကတုၤဆူတၢ်မၤနၢၤ, တနီၤတခီတကဲထီၣ်တၢ်နီတမံၤဘၣ်, တနီၤတခီဘၣ်သ့ၣ်သ့ၣ်ကကဲထီၣ်ဘၣ်တၢ်တမံၤမံၤလီၤ. ဘၣ်ဆၣ်နာ်သက့ အတၢ်အိၣ်မူအဘျုးအဖှိၣ်ကစှၤဝဲဒၣ်န့ၣ်လီၤ. တၢ်အဝဲအံၤ ဘၣ်မနုၤလၢအကဲထီၣ်အသးဒ်အံၤလဲၣ်န့ၣ်, တၢ်မ့ၢ်ဘၣ်က့ၤသမံသမိးက့ၤအီၤန့ၣ် ဒ်တၢ်တဲပူအသိး, ဒိးသန့ၤထီၣ်အသးလၢတၢ်လဲၤခီဖျိဝဲဒၣ်ဟီၣ်ခိၣ်အတၢ်နးတၢ်ဖှီၣ်, ဒီးကဒိးန့ၢ်ဘၣ်တၢ်စံးဆၢ ဒ်အကြၢးအဘၣ်အသိးန့ၣ်လီၤ. သုမ့ၢ်အိၣ်ဒီးပူဖိသ့ၣ်တဖၣ်အံၤန့ၣ် သုဆှၢန့ၢ်ပှၤသ့ ဒ်သိးပကပာ်ဖျါထီၣ်န့ၢ်သု. ပစံးဘျုးဘၣ်ပှၤဒိကနၣ်တၢ်ဖိကိးဒံနီၢ်ဂၤဒဲး, သုမ့ၢ်ထံၣ်လၢပူအဝဲအံၤကဲဘျုးန့ၣ်, မ်သုက like န့ၢ်ပှၤ comment န့ၢ်ပှၤ, ဒ်သိးပကမၤဂ့ၤထီၣ်လၢခါဆူညါ, ဒီး share န့ၢ်ပှၤဆူတံၤသကိးအဂၤသ့ၣ်တဖၣ်အအိၣ်န့ၣ်တက့ၢ်. မ်ယွၤအတၢ်ဆိၣ်ဂ့ၤဆိၣ်ဝါကလီၤဘၣ်လၢသုလိၤထူးထူးတီၤတီၤန့ၣ် မ့ၢ်ပတၢ်ဆၢဂ့ၤဘၣ်သုန့ၣ်လီၤ. တၢ်ဘျုး.